တမ့ၢ်သ့ၣ်နီၣ်ဝဲတၢ်ဒိၣ်မး, သ့ၣ်နၤလၢတ့ဝဲဒၣ်လၢအမ့ၢ်တမ့ၢ်အီၣ်တဘဲအီၣ်တဝ့ၢ်, တၢ်အိၣ်မူကၢ်တိာ်ကၢ်ကျီ, တကျၢၤတနီၤလီၤဘၣ်. မ့ၢ်တကျၢၤဝဲလဲၣ်, တၢ်ကၢၣ်သးရမး, မၤကိးကိးလၢ, ကၢ်ထံၣ်ဘျုး, ပှၤဘီတဘိ, နမၤန့ၢ်လံဧါ, နမၤမ့ၢ်န့ၢ်န့ၣ်, ခိၣ်ဂုာ်န့ၣ် နဆှၢလီၤပီၤရီဘိ 300 နီၤ. OK, OK. ပှၤတိတဲာ်, ဖုတိတဲာ်, တိတဲာ်ပျုၤဘိလဲၤအိၣ်အီၤဒီးလၢတကံၤတၢၢ်ဖျဲၣ်အပူၤ, တိတဲာ် တိတဲာ်, ပှၤတိတဲာ်, တိဟူအီၤဒီး ပှၤဖုထီထံး, ဖုထီထံး, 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 ထီထံးဧၢ, အန့ၣ်န့ၣ် နမၤမ့ၢ်ချုးန့ၣ်, နလဲၤထးနါလိာ်သးဒီးအန့ၣ်နီၤ, ဖုတိတဲာ်ဘျး, နတဲပၠးအီၤလၢအန့ၣ်န့ၣ်, ယတဲအီၤလၢ ဆှၢလီၤအပီၤရီဖိ 300 ခါန့ၣ်န့ၣ် မ့ၢ်လဲၤထးနါလိာ်သးကဲဖိနီၤ. ဝဲဖုလ့ကျီ, ဝဲဖုဖုလ့ကျီ, ဖုမီၤန့ၣ်, ဖုဖုလ့ကျီဧၢ, နမ့ၢ်အိၣ်န့ၣ် ဟဲအိၣ်ကိးခွါတဘျီဧါ. အီ ဒီးခွါမၤချုးလီၤမးန့ၣ်, ခွါကလဲၤထီၣ်ဒိၣ်ခဲအံၤဒီးနီၤ. ဟဲလီၤခဲနီၤ ဖုဖုလ့ကျီနီၤ, အိၣ်တၢ်ကၢၣ်တၢ်ကျူသးဒီး ဘၣ်သးထံၣ်အီၤသးနၤတဘျီဧါ. မၤမ့ၢ်န့ၢ်န့ၣ် ဟဲလီၤနီၤ ဖုဖုလ့ကျီနီၤ. မ့ၢ်မ့ၢ်, လီၤတကိးဒီး, မ့ၢ်ဒီးလဲၤလီၤအိၣ်, ဘၣ်လဲၤလီၤ တၢ်ဟးဒ်မၤဘၣ်. မလီၤ မလီၤ, မၤမလီၤ, မၤလီၤကိးဝဲဒၣ်, မၤတၢ်မံၤမၤလဲၣ်, မၤနီတမံၤလဲၣ်, မၤလံၤမၤလဲၣ်ရၤလဲၣ်ဒၣ် အံၤ, ဖးဝံၤလံာ်ပရၢလၢမုၣ်နီၤအန့ၣ်ကွဲး, မုၣ်နီၤကွဲးကိးဝဲဒၣ်နၤ, မ့ၢ်ဝဲဧါ, မ့ၢ်ဝဲမုၣ်နီၤကွဲးကိးဒၣ်မးဒၣ်, ဖးအူဝဲဒၣ်လီၢ်ပျံၤဒီး, လၢနဂၤမး, လၢပျဲၢ်ဂၤလဲၣ်, လၢအအိၣ်လၢကစၢၢ်ခိၣ်လဲၣ်, အိၣ်ကစၢၢ်ခိၣ်ဧါ, မ့ၢ်အကွဲးကိးမး မ့ၢ်အတၢ်ကွဲးကိးနီၢ်ကီၢ်ယၤတဲဘၣ်, မုၣ်နီၤတဲမုၣ်နီၤကွဲးကိးတၢ်နီၤနီၤ, မုၣ်နီၤန့ၣ် အဝဲတဘျီခီၣ်ကွဲးအိၣ်ကိးကမၣ်တၢ်အိၣ်က့မးနီၤ, မ့ၢ်အလီၤဝဲကွဲးကိးကမၣ်တၢ်, မ့ၢ်ကဘၣ်ဖုလၢ တဖုဝဲသ့ၣ်ညါဘၣ်, တၢ်မ့ၢ်ဝဲက့ဧါ, တဘၣ်နကွၢ်လီၤက့ၤအီၤမးနီၤ, အကွဲးဒၣ်ဟးဒ်လီၤကပၢၤရၤ ဆူကၠီဖျၢၣ်အိၣ်, ဒ့မုၣ်သ့ၣ်နီၣ်နၤ, မၤတပ့ၢ်လၢၤဘၣ်, မၤတပ့ၢ်ယလဲၤတီၢ်ဘၣ်, လၢကၠီဖျၢၣ်ပာ်တ့ၢ်ဃာ်, တၢ်သယုၢ်တဖၣ်ဒ့မုၣ်တူၢ်တပ့ၢ်လၢၤဘၣ်, ခီဖျိလၢဒ့မုၣ်သ့ၣ်နီၣ်ကၠီဖျၢၣ်အါအဃိ, ဒ့မုၣ်မၤအသီတဂၤလံ. ဒ်န့ၣ်, ဒ့မုၣ်ဃုအသီတဂၤနာ်က့န့ၣ်န့ၣ်, တအဲၣ်ဒ့မုၣ်ဒ်သိးကၠီဖျၢၣ်အဲၣ်ဒ့မုၣ်အဃိ, ဒ့မုၣ်ထးမၤကဒီးအသီတဂၤကဒီး, လံာ်ပရၢလိၣ်ဖးလၢၤဘၣ် ပဟဲအိၣ်ကိးနၤဒီး, ပဟဲအိၣ်ကိးနၤ အိၣ်တၢ်ကၢၣ်တၢ်ကျူသးဒီး, ကိးကိးလီၤနၤန့ၣ်, အကန့ၣ်ဧါ, တၢ်ဂ့ၢ်တၢ်ကျိၤဂၤဒုးလီၤတိၢ်လီၤဆီအိၣ်ဘၣ်နီၤ, တၢ်ဂ့ၢ်တၢ်ကျိၤဂၤဒုးလီၤတိၢ်လီၤဆီအိၣ်ဝဲလၢ, အိၣ်ကၠီပှၢ်ယံၤလီၤမးသး, နီၢ်မူကိးနီၢ်ဝဲနၤယံၤမး, ကိးနၤယလီၤန့ၣ်, ကိးကိးလီၤယၤလီၤန့ၣ်, ကိးနၤယလီၤ, ဒီးနကိးကိးဝဲမဲာ်လီၤဘၣ်လၢ, ဝဲမဲာ်ဝဲလဲၣ် ဝဲပုၢ်ဒ့န့ၣ် ဟဲဝဲလၢမီၢ်ကိၢ်ဟဲကၠီဝဲ, တၢ်မနုၤလဲၣ်, coffee ဟါ မ့ၢ် birthday, birthday ဟါ မ့ၢ် Sunday ဟါ Monday ဟါ Tuesday Wednesday ဟါ, Friday ဟါ Saturday ဟါ, မ့ၢ်တဘၣ်, ကျဲနၤ, ကျဲလီၤနၤ, တၢ်လၢတၢ်ပှဲၤရၤလဲၣ်, တၢ်ဝဲကီကီ coffee ဧါ, မ့ၢ်ဧါ, ထီၣ်မ့ၢ်ဘၣ် coffee ဒီးနီၤ, ထီၣ်ဘၣ် coffee ဂၤအီၤ နကဘၣ်နအီတခါအံၤအါနီၤ, အကွၢ်လဲၤကွၢ်ကွၢ်နဂ့ၤလီၤမနုၤ, နဂ့ၤလီၤမနုၤ, ဒီးပှၤနာ်က့ နဒုးအီယံၤလီၤ, ဘၣ်ဒုးအီၤထီဘိလီၤ တဒုးအီၤတန့ၢ်ဘၣ်. သုခံသုမၤခူသူၣ်ခူလံာ်တၢ်ဒ်ဟီ, အဝဲထီၣ်ကျး, ထီၣ်ကျး, နမ့ၢ်တအီယံာ်ဘၣ် နထီၣ်ကျး, နထီၣ်ကျး, နတၢ်အိၣ်မူထီၣ်ကျး, ဘၣ်မနုၤအဃိသတးလဲၣ် အဝဲနတၢ်အိၣ်မူထီၣ်ကျးသ့လီၤ. ထီၣ်မ့ၢ်ဘၣ်ဒ်တအီဘူၣ်နီတဘျီဘၣ် ဒီးအီစၢ်ကွၢ်, ဒီးတၢ်အီစၢ်ကွၢ်နီၤ, မ့ၢ်ဘၣ်, ဖးန့ၢ်လီၤ. သုဝဲခံဂၤ ယကွၢ်သုလီၤဆီဘျီညါအံၤ, ယဟဲလၢညါလၢညါဒီး သုတတူၢ်လိာ်ယၤဒံးနီတဘျီဒီး, ဟဲလၢညါဒီး တဘၣ်တဲ, ထီၣ်မဲ, ထီၣ်မဲပာ် coffee တဂ့ၤ, ကျီၢ်မဲမးတပာ်ဘၣ်, မဲလီၤမးထီၣ်ဘၣ်, မဲမးထံဘၣ်နီတဘျီ, နာ်က့တိတဲလီၤလံမး, မ့ၢ်ဒ်ဘၣ်, တၢ်အံၤလီၤဆီဒၣ်လဲၣ်, အီစၢ်ဝါဘၣ်, အီစၢ်ဝါန့ၣ် တၢ်အိၣ်မူဟဲ, ဒီး, ပှၤ coffee ယဲဒုး, ကနၤ, ဘၣ်ဘါယွၤက့ၤ ယတၢ်မၤသးယါလဲၣ်, အနၢမူဧါ, နၢအုၣ်ဧါ, နၢဆံၣ်ဘီဧါ, တဲက့ၤတသ့လၢၤဘၣ်ဘဲခါဒ်, အဲၣ်ဒိးတဲပျဲၢ်ခါလဲၣ်, ထီၣ်မ့ၢ်ပာ် coffee ကနၤ, ဖးန့ၢ်လီၤတဟါအံၤ ထီၣ်မ့ၢ်ပာ် coffee ဖးန့ၢ်လီၤ, ယအီမးမးလီၤ, အီဝံၣ်ဂ့ၤမး, ယအီဘျီဒီး ယဆံးလီၤကဲး အဝဲမၤဆံးလီၤနၤယမး, မၤဆံးလီၤနၤ ခီပညီမၤဖီဘၣ်က့ၤနၤ, မၤဖီဘၣ်က့ၤနၤ, တမ့ၢ်မၤဆံးလီၤနၤဘၣ်, မၤဖီဘၣ်နၤ, မၤဖီဘၣ် တဘၣ်ဘၣ်န့ၣ် ဝဲလၢပကျိာ်ပတဲလၢမၤဆံးလီၤ, ခဲနအိၣ်ကီၢ်ပှ့ၤကံလိလီၤ, 15 ကံလိ, 22 ကံလိ, 22 ကံလိ, မၤဆံးလီၤခီဖျိ လၢညါကီးနအိၣ် 80 ဘျဲၣ်ဒီး, 80 ဘျဲၣ် လၢဘူးလီၤလၢ 90 ပအီတၢ်ဟဲဘျီမၤသး နဖီက့ၤဘၣ်က့ၤ, လၢယဖံ, ယဖံမ့ၢ်ဘၣ်ကနၣ်မတၤလဲၣ်, ယဖံဘၣ်ယၤ, နဖံအဖံ, ယဖံအဖံ, အဖံလီၤတဲပၠးယၤဘျီ ယမၤနီၣ်လီၤမး, မ့ၢ်လၢ ပချုးန့ၢ်ဝဲဒၣ်ပှၤလၢပျၢၤလီၤမး, ဖိၣ်ဃဲန့ၣ်အိၣ်ဝဲဒၣ်တဂၤ ဒီးစီၤပၤတဂၤ, ဖိၣ်ဃဲတဂၤန့ၣ် အဝဲအိၣ်ဒီမါဝၤခံဂၤလီၤ, ဒီးန့ၣ် အဝဲခီၣ်, ဖိၣ်ဃဲန့ၣ် အဝဲလ့ၣ်လိၤကျဲအီၤန့ၣ် ဘၣ်ဝဲဒၣ်စီၤပၤဒၢးခီၣ်ထံးမး, ဘၣ်ဝဲဒၣ်စီၤပၤဒၢးခီၣ်ထံးဝဲန့ၣ် တဲဝဲ, လဲၤဝဲဒၣ်အတၢ်ကလဲၤဒၣ်လၢဝ့ၢ်ဘျီ, တၢ်ကလဲၤဝ့ၢ်ဘျီန့ၣ် အဝဲ ပတဲလဲၤဘၣ်လၢစီၤပၤဟံၣ်ခီၣ်ထံးမး, ဘျီဒ်စီၤပၤအိၣ်လၢဟံၣ်ဘျီ, ဖိၣ်ဃဲဒီမါဝၤခံဂၤ, ပီၣ်လီၤကါခံ, ဖိၣ်ဃဲဒီမါဝၤမ့ၢ် ဖိၣ်ဃဲန့ၣ်အိၣ်တဂၤလီၤ, အဝဲတၢ်လဲၤလၢဝ့ၢ်ဘျီန့ၣ် လဲၤဖၠးဝဲလၢစီၤပၤဒၢးခီၣ်ထံးညါဘျီ, စီၤပၤထံၣ်ကၠိဘျီတဲ ဝ့ၢ်ဖိဒိၣ်ဖိၣ်ဃဲ တၢ်လဲၤဘျီ လီၤတဲတၢ်ကလဲၤလၢဝ့ၢ်ဝဲ, လီၤစီၤပၤတဲအီၤ ဖိဒိၣ်ဖိၣ်ဃဲ နမ့ၢ်တၢ်လဲၤလၢဝ့ၢ်န့ၣ်, တဟါန့ၣ် ဟးကစီၤန့ၣ် နမုၢ်ဂၤဆ့ကၤဖိတဘ့ၣ်မး, ဆ့ကၤဖိတမ့ၢ်လၢဆ့ကၤဖိ တၢ်ဟဲဆ့ကၤဖိမ့ၢ်ဒီး ဆ့ကၤလၢပှၤပၢဘၢဝဲဒၣ် တၢ်မူလကူန့ၣ်, မုၢ်ဂၤတၢ်မူလကူခံဖျၢၣ်န့ၣ်မး, တၢ်မူခံဖျၢၣ်လဲၣ်, တဟါန့ၣ်မ့ၢ် လူၢ်သၣ်, တဟါန့ၣ်ပှၤကိးမံၤတီၢ်တဘၣ်ယံၤဘၣ်ဒၣ်, ဘၣ်မနုၤအဃိသတး ပတၢ်တအိၣ်ဘၣ်န့ၣ်, ပမၤနီၣ်တဘၣ် ပကိးတဘၣ်ဘၣ်မး, ဒ်မုၢ်သၣ်, ကဘၣ်မ့ၢ်ဒ်မုၢ်သၣ် ခီဖျိဧါ, အတူၢ်ရံသၣ်, ခီဖျိဧါ, ခီဖျိ, တခီဖျိ, ဘၣ်ယၤတခီဖျိနီၤ, ခီဖျိဟံၣ်ဖျၢၣ်န့ၣ် ပှၤဟံၣ်ဖျၢၣ်အခိၣ်ဖျၢၣ်, တခီဖျိအခိၣ်ဖျၢၣ်အခိၣ်ကလုာ် အခိၣ်ဖျၢၣ်မး, လီၤတဲဝဲ ဒီးသ့လီၤ, ဖိၣ်ဃဲန့ၣ်တဲသ့လီၤမး, ဘၣ်ဆၣ်နာ်က့နဘၣ်ဟ့ၣ်သးဒိမး, လီၤစီၤပၤတဲအီၤသး, နမုၢ်ဂၤန့ၣ် အတၢ်ဒိတအိၣ်လၢၤဘၣ်, ဒီးအဂၤတၢ်ညၣ်ကၠီအတၢ်တအိၣ်လၢၤဘၣ်, တဲဝဲဒၣ်လၢ မၤတဘၣ်ဘၣ်, လဲၤစ့ၢ်ကီးကွၢ်နမုၢ်ဂၤ, ခီဖျိ, လဲၤစ့ၢ်ကီးကွၢ်နမုၢ်ဂၤတခီဖျိခံဖျၢၣ်န့ၣ် လဲၤကွၢ်လၢ အမ့ၢ်ဘၣ်နစုထ့, မ့ၢ်စ့ၢ်ကီးဒီး မ့ၢ်ထ့ဒီး ဘၣ်မၤနစုယါလီၤန့ၣ်, ဒီးအဝဲမၤတဘၣ်ဘၣ်ဒီး လဲၤစ့ၢ်ကီးကွၢ်မုၢ်ဂၤ အခီဖျိခံဖျၢၣ်န့ၣ်, မၢဖိၣ်ဃဲ, မၢဖိၣ်ဃဲမး ဒီးဖိၣ်ဃဲဒၣ်, နတၢ်ဒိတပာ်ယါ နဟးကၠီၤဘၣ်ဝဲလဲၣ်, အကဘၣ်, တီၢ်စဲးတဘၣ် ဂ့ၤတဘၣ်ဘၣ်, ဘၣ်ဘၣ်ဒီး အဃိသတးန့ၣ် ဘျီဝဲမၤတဘၣ်န့ၣ် ကၠီၤတဘူၣ်န့ၣ် ဘၣ်ကၠီၤလၢမုၢ်ဂၤနာ်က့ဒၣ် ဆ့ကၤဖိဒိၣ်ဘျီ, အဝဲ ကဘၣ်ဟ့ၣ်ပျဲကၠီၤလီၤန့ၣ် လဲၤကၠီၤဘျီန့ၣ် ဖိၣ်ဃဲန့ၣ် ကၠီၤဝံၤအတၢ်အိၣ်န့ၣ်မး, ဘျီဝဲလဲၤ, ဘျီစုန့ၣ် အဝဲအပျီဝဲတသ့လၢၤဘၣ် စုန့ၣ် ကဘၣ်လဲၤလီၤ ယဲမမၤလီၤ, ခီပညီစဲးန့ၣ်, အစဲးနမၤဟူးတန့ၢ်ဘၣ် နမၤဟူးပျီကဲ အဝဲတၢ်ဒိၣ်လီၤတၢ်တဘၣ်လၢၤဘၣ်, တၢ်တဘၣ်လၢၤဘၣ်န့ၣ်ဧါ, ဒီးအဝဲ လဲၤလီၤယါလီၤ, လဲၤလဲၤလဲၤပိာ်ကျဲပိာ် ပိာ်ပိာ်ပိာ် လဲၤဘူးတုၤလၢဝ့ၢ်လီၤမး လဲၤဘူးတုၤလၢဝ့ၢ်အီၤမး သးကျဲအီၤန့ၣ် တပီၢ်ဂ့ၤဒ်သိးလၢ ပတဲအတၢ်လီၢ်လၢတဟါန့ၣ်ဘၣ်မး, ဘျီဝဲ အခီၣ်ဘၣ်တိၢ်ဒီး အတၢ်တပျၢ်ဝဲဒီး အဝဲအယၤ ခီဖျိခီဖျိန့ၣ် အတၢ် အစဲးဟါမၢ် အစဲးဟါမၢ်ဘျီ လဲၤတုၤအီၤတီဝဲဘၣ်ဟးဃု, အဃုအလဲၤဝဲဒီးထံၣ်ဝဲဒၣ်, ထံၣ်ဝဲလံ, ဆ့ကၤဖိန့ၣ်ထံၣ်ဝဲဘၣ်ဆၣ်နာ်က့တီတဘၣ်ဘၣ်, တီတဘၣ်ဘၣ်, အစဲးနဲကလဲၤဘၣ်ကယၤတဘၣ်ဒၣ်, ဒ်ဟါ, ဒ်ဟါ, တၢ်ဘၣ် မ့မ့ၢ်အီၤမ့ၢ်ဘၣ်ကၠီခံခီယၤတဘၣ်လၢၤဘၣ်, ဒီးဟဲက့ၤ, ဟဲက့ၤလီၤဒီး အထံၣ်ဝဲဘၣ်ဆၣ်နာ်က့န့ၣ် အတီတဘၣ်ဘၣ်, တီတဘၣ်ဘၣ် ဟဲက့ၤလီၤဒီး စီၤပၤ ဟဲက့ၤတုၤလၢစီၤပၤအိၣ်လီၤ, ဒီးဖိဒိၣ်ဒီး နတဟဲကၠီၤဒ်မ့ၢ်ဆၢဖိ, တဲတၢ်လဲၤဃုတဘၣ်ဘၣ်မး, တၢ်လဲၤဃုတဘၣ်ဘၣ် ဘၣ်မနုၤအဃိသတးဒီး ဆ့ကၤဖိန့ၣ် တၢ်တအိၣ်ဘၣ်, ဘၣ်ဆၣ်နာ်က့ဖိၣ်ဃဲဒီးထံၣ်ဝဲ တသ့ၣ်ညါလၢဆ့ကၤဖိ, တဲသးထံၣ်ဝဲဒၣ်လၢပှၤဖိသၣ် အတဃ့ၢ်အခူၣ်ဖျီၣ်ကလၢာ်န့ၣ် ခံဖျၢၣ်ဘူးလိာ်သးန့ၣ် သးထံၣ်မးအခါမး, မ့မ့ၢ်လၢဆ့ကၤဖိဟါန့ၣ် သးတထံၣ်ဘၣ်, သးထံၣ်လၢပှၤဖိသၣ်တဃ့ၢ်အခူၣ်ဖျီၣ်ကလၢာ် အအိၣ်ဘူးလိာ်သး, အအိၣ်မလိကိကိခံဖျၢၣ်န့ၣ် အိၣ်တခါမး, အဝဲန့ၣ် အဖိသၣ်ဒံးဘၣ်, န့ၣ် ဆ့ကၤဖိ, ဆ့ကၤဖိဒီးတၢ်တန့ၢ်ဘၣ်လၢၤဘၣ်န့ၣ် ခီဖျိဘၣ်မနုၤအဃိသတး အဘျီဒ် စီၤပၤနးလီၤန့ၣ်, စီၤပၤနးလီၤန့ၣ် ဘၣ်အိၣ် မုၢ်ဂၤတခီဖျိဒ်ဘၣ်အိၣ်ဘၣ်ကဲလၢ တခီဖျိဘၣ်အိၣ်လၢခိလီၤန့ၣ်, တခီဖျိဘၣ်ဘၣ်ကဲလၢခိလီၤန့ၣ်, တခီဖျိလၢခိလီၤ တၢ်ခီၣ်ဘၣ်တိၢ်လီၤ, တၢ်ကီန့ၣ် အလဲၤမၤ အလဲၤပၢၢ်ဒီးခီၣ်ဘၣ်တိၢ်ဟါန့ၣ်လီၤ, မ့ၢ်ပၢၢ်ဒီးခီၣ်ဘၣ်တိၢ် ဟါန့ၣ်, ပၢၢ်ဒီးဂၤတီကဘၣ်လီၤ, ခီၣ်မ့ၢ်ဘၣ်တိၢ်တၢ်ကၠိခါယဲဒၣ်တီဘၣ်ဝဲလီၤ, နမၤဝဲန့ၣ်ဘၣ်, ဒီးယဲၢ်ထံကျီ, ကၠီတဘျီဝါ ဒီး နတဘၣ်လၢမၤသးန့ၣ်, နတဘၣ်လၢမၤသးန့ၣ်, ဒီးမ့ၢ်ကိးလၢ coffee တခါန့ၣ် နကအီလီၤဒီး ဘၣ် နတဘၣ် ဘၣ်ထံဖး အခါနတဘၣ်တၢ်ကလီၤ, coffee နဲန့ၣ် တဲလဲၣ် တၢ် တၢ်ထုကဖၣ် နာ်က့လိၣ်ဝဲတၢ်ထုကဖၣ်, ဒီးထံလီၤ, တထံနာ်က့ဒီး အလိၣ်ဝဲတၢ်ထုကဖၣ်ဒ်သိးသိးလီၤ. အလိၣ်ဝဲတၢ်ထုကဖၣ်, တခါထံချီဆၢဘိၣ်န့ၣ် ထံချီဆၢဘိၣ်ဒီး ထံအကွၢ်အီၤလီၤန့ၣ်, အဆၢဒၣ်ဝါနာ်က့ဒီး အဝဲလိၣ်ဝဲတၢ်ထုကဖၣ်ယံၤ အဝဲအဝါနာ်က့ဒီး လိၣ်ဝဲတၢ်ထုကဖၣ်ယံၤ ဘၣ်ဖးယံၤတအိၣ်တန့ၢ်ယံၤ, မၤမၤတၢ်ထုကဖၣ်, မၤမၤတၢ်ထုကဖၣ်ယံၤ, နဲလဲၣ်, မ့ၢ်ဝဲလဲၣ်, ထုကဖၣ်ထဲ coffee လၢ ဒီး coffee, coffee ပဒိးလၢပအီဘူၣ်အီဘဲဒီး ပဘါအီၤဒၣ်န့ၣ်, အဝဲလိၣ်ဝဲ, အမၤဘါလီၤခဲလၢာ်လီၤန့ၣ်, ဒီးမၤဘါခဲလၢာ်လီၤန့ၣ် လိၣ်ဝဲတၢ်ထုကဖၣ်ခဲလၢာ်လီၤမး, ဒီးမ့ၢ်တဲနၤဒၣ်, အီထံတဘျီဘၣ်ဘါတၢ်တဘျီ, မၤအီဘျီမၤဘါဘျီဝဲဒၣ်, ဒီးနဲနဘါနီၢ်ကဲးလီၤဖဲတဲတၢ်ဟါလီၤဒီး, ဘါနီၢ်ကဲးတသ့ယၤန့ၣ်, န့ၢ်ဝဲလၢအဝဲဒၣ်, နဒၣ်အဝဲန့ၣ်ဖဲခဲလၢာ်လီၤ, အဝဲန့ၣ်, အတၢ်ဟးလီၤတၢ်ချၢဒီး, ခီညီန့ၣ် အီထံနာ်က့ဒီးဘၣ်ဘါတၢ်လီၤ, အဝဲနဘၣ်ဘါလီၤမး, တမ့ၢ်အဝဲ, အီ coffee နာ်က့ဘၣ်ဘါတၢ်လီၤ, အဆၢနာ်က့နဘၣ်, နဘၣ်ဘါတၢ်လီၤဂီၤ အဆၢနာ်က့နဘၣ်မၤတၢ်လီၤဂီၤ, အဆၢဒီးဆၢဒ်လဲၣ်, ဘၣ်မနုၤဃိ အမ့ၢ်ကလဲၤ အမ့ၢ်တလဲၤတၢ်ဖျါဆၢဘၣ်န့ၣ် တၢ်တခါမ့ၢ်တပာ်န့ၣ် အဝဲဆၢတသ့န့ၣ်, ဒီးမ့ၢ်တဲဒီးလၢလီၢ်ခံဒီး ပကနီၣ်အီၤတၢ်,